Hello, တနံၤညါအံၤ အဝဲဒၣ်ယဝၤလဲၤတၢ်မၤမး ယၤဒီးယဖိသ့ၣ်န့ၣ် ပကလဲၤပှ့ၤခူသူၣ်န့ၢ်ဝဲဒၣ်ယဝၤဖိတဖျၢၣ်မး နယဝၤနၤဖိတအိၣ်လၢၤဘၣ်န့ၣ် ယဟ့ၣ်အီၤလၢညါပူၤကွံာ်ဒီးယဖိမုၣ်ဖိခွါန့ၣ် ပကွံာ်ခံနံၣ်လၢမး နတၢ်ဟးဂီၤလံန့ၣ် ခဲခဲဒၣ်တၢ်တအိၣ်လၢၤဘၣ်အဃိန့ၣ် ပကလဲၤပှ့ၤန့ၢ်အီၤမး အမ့ၢ်လဲၤ အမ့ၢ်ဟဲက့ၤတၢ်မၤလီၤန့ၣ် ပကဟ့ၣ်အီၤန့ၣ်ဧါ ဘျီပကဒိပာ်လီၤန့ၢ်ဒီးပဖိအတၢ်ဂီၤ ဒ်သိးလၢနီၢ်မ့ၢ်ဒိၣ်လီၤကကွၢ်က့ၤဝဲန့ၣ်ဧါ ဒ်သိးလၢ အဝဲနီၢ်မ့ၢ်ဒိၣ်လီၤကကွၢ်က့ၤဝဲလီၤဒီး ကမၤလိယဲၢ်က့ၤအဖိအလံၤမး မ့ၢ်တဲလီၤခံအဃိန့ၣ် ခဲခဲန့ၣ် အဝဲပဝဲဒီဖိမိၢ်ယဖိ ပဒီဖိမိၢ်နွံဂၤန့ၣ် ပကလဲၤပှ့ၤတၢ်မး ပကလဲၤပှ့ၤတၢ်လီၤဒုန့ၣ် ပကဟ့ၣ်အီၤလၢအဝဲမ့ၢ်ဟဲက့ၤတၢ်မၤခဲမနၤဖးဖီမုၢ်မးနီၤ အဝဲကဟဲက့ၤလၢ 1 နၣ်ရံၣ်လၢ 2 နၣ်ရံၣ်လၢန့ၣ်မး အဝဲကဟဲက့ၤလီၤ ပဒီဖိမိၢ်ဖးညါန့ၣ် ပကခိးလီၤအခိၣ်လီၤ ပကဟ့ၣ်အီၤမး အဃိန့ၣ် အိၣ်ခိးကွၢ်နီၤ ခိးကွၢ်လၢခံနီၤ ကလဲၤပှ့ၤန့ၢ်ပၢ်ဖိမ့ၢ်ယါတဲ ယဖိမုၣ်ကၠီၤပၠးဒီးအဖိအပုၢ်ဒီးတၢ်ဟီၣ်ပၠးလဲၤလိၤ မ့ၢ်ယဖိ အီၣ်ငဲငဲ အီၣ်ငဲငဲ အမိၢ်မိၢ်ဖိတတၢ် အလဲၤပ့ၤန့ၢ်အပၢ်ဖိက့လီၤ အလဲၤပ့ၤန့ၢ်ကိးဆၢတၢ်ဒရၣ်မဲာ်ဒ်န့ၣ် က့နီၤ ပကလဲၤလီၤဒီး လဲၤလီၤ Mary ဟဲလၢထံၣ် ဟဲလၢ Mary ကလဲၤပှ့ၤန့ၢ်ပပၢ်ဖိမ့ၢ်ယါ နကလဲၤပှ့ၤန့ၢ်ပပၢ်ဖိမ့ၢ်ယါ မ့မ့ၢ်လဲၣ် မ့မ့ၢ်လဲၣ် တဲမ့ၢ်မ့မ့ၢ်လဲၣ် အတကျၢၤဘၣ်အံၤဖိ မ့မ့ၢ်လဲၣ် Say hi ဒ် Say hi, Mary say hi. ပလီၢ်ခံအိၣ်ဒီးဝဲဒၣ် ပှၤစ့ၢ်လီၤသၣ်ဘံလါတဘိ သၣ်ဘံလါဟးနၤကဲဝဲဒၣ် သၣ်ဘံလါညါဟဲညါတုၤလၢဒၢးကိးပူၤ ဖိဒိၣ်အီၣ်တၢ်တၢ်ဆိ Say hi ဒ်မ့ၢ်န့ၣ် Hi. တနံၤညါအံၤန့ၣ် ပကလဲၤပှ့ၤဝဲန့ၢ်ဝဲပဝၤဖိ ဒီးပဖိမုၣ် ဒီးပဖိခွါ ပဒီဖိမိၢ်နွံဂၤန့ၣ် ပကလဲၤမး ပဝၤမ့ၢ်ဟဲက့ၤလီၤန့ၣ် ပကဟ့ၣ်အီၤ လၢအမ့ၢ်ဟဲက့ၤမး ပက surprise အီၤမး အဝဲဒၣ်အစ့တအိၣ်ဘၣ်မး အစ့တအိၣ်ဘၣ် မၤတၢ်သ့ၣ်ဒီးတၢ်ဘူးတၢ်လဲၤန့ၣ်လၢလီၤအဃိန့ၣ် ဝဲန့ၣ် ပကလဲၤပှ့ၤပာ်န့ၢ်အီၤမး ပကဟဲက့ၤပာ်ဃာ်န့ၢ်အီၤ ဟဲက့ၤမ့ၢ်တုၤလီၤ ယကမၢယဖိမုၣ်ဒိၣ် surprise နီၤ ဖိမုၣ်နီၤ န surprise နဟ့ၣ်လီၤပပၢ်နီၤ ကွၢ်လီၤ ပှ့ၤန့ၣ်ဆ့ကၤ ဝ့ၢ် ဒီးနပၢ်ဂၤန့ၣ် အကၤဆ့ကူဆ့ကၤ ဘၣ်ဘၣ်အဲၣ်မိၢ်န့ၣ် Mary နကွၢ်ဖိ ယဖိမုၣ်ကပှ့ၤန့ၢ်အီၤဒီးဆ့ကၤ ဒီးဖျီၣ်ခံဒီးခီၣ်ဖံး အိ ပှ့ၤန့ၢ်ဖိတြိၣ်ကဲလဲၣ်ဖိမုၣ် ပှ့ၤပာ်န့ၢ်ဖိ ကွၢ်လၢဖိမုၣ်မိၢ်သးပှ့ၤန့ၢ်နီၤ Okay bye bye ထံၣ်လိာ်သးလၢအမ့ၢ်ဟဲက့ၤမး မ့ၢ်က့ၤလီၤပကဒိတၢ်အီၤမူ ပကဒိပာ်န့ၢ်ဒီးပဖိမုၣ်ဒိၣ် မ့ၢ်နီၢ်မ့ၢ်မုၣ်နီၤလီၤကွၢ်က့ၤဝဲဒၣ်အီၤလၢအနၢ်ဖိဆံးခါန့ၣ်ယါ Okay bye bye. ဝဲဒၣ်မံၤကဆၢလံ အ့ၣ်နကွၢ်လၢယဖိမုၣ်ဂၤ ယဖိမုၣ်နီၢ်စလံဒံယါ ပှဲၤထီၣ် 3 လါလံ ပှဲၤထီၣ် 3 လါ နကွၢ်ခိၣ်ဖျဲၣ်လီၤဂာ်လၢအပၢ်စဲး ခိၣ်သၣ်ဃံသ့ၣ်နကွၢ် အဒိပာ်န့ၢ်အဖိဒါဝဲ ပှၤဖိစလံဒံယါအိၣ် 3 လါ မိၢ်မိၢ်အဖိမုၣ်စလံဒံယါန့ၣ် အိၣ် 3 လါ ထူၣ်ဖျဲးထံထီၣ်အနိပျုထီၣ်ညါနံၤငါငါငါဘၣ်လဲၣ်မိၢ်မိၢ်ဒီး လဲၤကိးဒ့ဒ့ဖိ ကၠီကၠီရိမံယိ ဖိမုၣ် Mary လဲၤကိးရိမံယိ တဲမိၢ်မိၢ်ဒီးပဟးဟီ နီၤ ပကလဲၤကွၢ်ဖိလီၤနီၤ ညါအံၤဖိမုၣ်ဖိခွါကလဲၤပှ့ၤန့ၢ် daddy ဖိလီၤ Mary ကွၢ်လၢဘျီ say hi ဒံ မ့ၢ်ဆဲးဘၣ်နမဲာ်န့ၣ် Hi. နစးကလဲၣ် နကလဲၤဖျဲၣ်ဒဲနံၤ နကၠီကိၣ်မးမးလီၤ နကလဲၤတၢ်ဟးလီၢ်ပူၤ နကလဲၤတၢ်လၢကါပူၤန့ၣ် နမဲာ်သၣ်နကဂုာ်ခိၣ်အိၣ်လဲၤလူတၢ်ကါပူၤလဲၣ်န့ၣ် လဲၤကိးက့ၤ Mary န့ၣ် လဲၤကိး Mary န့ၣ် လဲၤအိၣ်လၢ လဲၤဟံးက့ၤ Mary န့ၣ် Mary, come on. Where's there? In the garden? Remember the white one? Mary ဟဲက့ၤလၢအံၤ Hi. Mary အကၠီအဲၣ်အီၤမး စလံ စလံ ပၢ်စလံ မ့ၢ် Mary အဲၣ်ကၠီကၠီမး နမူကၠီကၠီထံၣ်မး Mary ပှၤန့ၣ်ကၠီ နီၢ်ရံစါ ကွၢ်ဘျီ အိၣ်ဖျဲၣ်နီၢ်ရံစါ say hi ဒံ သူအီၣ်တၢ်အိၣ်မူဟီ နီၢ်ခုနၢ်ဒါဆ့ၣ်နီၤခံဂၤန့ၣ် မၤဒ်နီၤ ရိမံယိမး Romeo, Romeo. ရိအိၣ်လၢန့ၣ် Romeo လၢစံး သုကအီၣ် ခနစါရါမ့ၢ် ice cream လဲၣ်. Ice cream အါန့ၣ် ခနစါရါဒ်တရၣ်ဒ်အံၤ. Yeah, Kana said French fries. Ice cream. Kana said French fries. လဲၤပှ့ၤန့ၢ်အပၢ်ဖိ, လဲၤပှ့ၤန့ၢ်အပၢ်ဖိတဟါညါအံၤ. ပၢ်ဒ်တဟါညါအံၤဒ် ပတဟ့ၣ်အီၤဘၣ် ပကဟ့ၣ်လၢမုၢ်မ့ၢ်ဝါလီၤမးလီၤ. ဆိသးလၢကဟ့ၣ်အီၤတဟါညါအံၤလီၤဒီး. မိၢ်မိၢ်ဒိၣ်ဖျီ ဟါ, ဘျဲက့န့ၣ်မ့ၢ်လီၤ. နဒၣ် ယကလဲၤဘိလီၤကးသိဘၣ်လီၤ နဘၣ်ဆၢထၢၣ်ယဲန့ၣ်. နတဲနကလဲၤပှ့ၤန့ၢ်ပၢ်မနုၤလဲၣ်. လၢဒဲးရိပယိၤ လၢဒဲးရိပယိၤ. သုကိး ice cream မ့ၢ်သုကိး ခနစါရါ fries မ့ၢ်သုကလဲၤလိာ်ကွဲလဲၣ်. သုကလဲၤလိာ်ကွဲလၢန့ၣ်မ့ၢ် အ့ ဝဲစလံလီၤအဲၣ်ညါ. ဒီးစဟဲဟံးန့ၢ်အပၢ်ခဲဖိ ဖိညါန့ၣ်. Yeah, my son 27 and then my 11. She's this tall, tall. 11 already? Yeah, she's 11 already. Next 5 years, you will see my daughter like this. Oh, I know. I know. I can't believe her because I know her very little. Her. I don't remember him, honestly, like little, no, but I remember her when you guys used to bring her very little. Just don't get the receipt. You already put it here, right? The receipt is in there. ထီၣ်ဒ်န့ၣ် ထီၣ်တဂၤဒ် နတဒါဒီး အတၢ်ဘဲရံၤဘဲအီၣ်ဘၣ်ကိးမုၢ်နၤလဲၣ် အိၣ်ညါမး သုကလီၤတဲာ်ဘၣ်ဒွဲၣ်ဖိဒီး အယၤပၢ်ဟဲက့ၤတၢ်မၤလၢတနၣ်ရံၣ် တနၣ်ရံၣ် ညါန့ၣ်တခိၣ်မၤဘၣ်ကဲကဲ တဲသးပှၢ်လၢခိၣ်သၣ်ခံလံထီၣ်လၢာ် ပှၤမ့ၢ်ပှၤကီၢ်နၤအီၤ ပှၤသ့ၣ်ဒၣ်မူဟါကွၢ်စ့ထီၣ်အဖိလံ တၢ်ဃိလဲၣ် ရိမ့ၤယိၤကွၢ်တနီၣ်ထီၣ်လၢအပၢ်လူလၢထီၣ်ဘၢဂၢၢ်တပၢၢ် ဖိမုၣ်ကဟ့ၣ်အပၢ်တမံၤ ကဟ့ၣ်လၢ Father Day မး Oh yeah, that is coming out for sure. ကွၢ်လၢယမၤလီၤပသဲၣ်တၢ်ကမူၣ် ကိၣ်ကမူၣ်အီၣ်ပသဲၣ်မုၢ်ဂ့ၤထံၣ်ကျိၤ စလံတမံၤနီၤ စလံတဘ့ၣ်တမံၤလၢန့ၣ် စလံ စလံ အကိၣ်လီၤစံၣ်ညါ တၢ်ဘဲဂဲၤဒၣ် Daddy phone လၢဟံၣ်ဒီး ယဖိမုၣ်က surprise ပၢ်လီၤ လၢနမူန့ၣ်ဟံၣ်ပူၤ ဝဲ အဘျီဘၣ် ဟဲလီၤလၢဟံၣ် ဟဲလီၤလၢချ့သိ လၢဖံဆၣ်လၢမိၢ်ဟံၣ်, ဖံဆၣ်လၢမိၢ်မၤန့ၢ်, အဖိမၤန့ၢ် birthday, birthday ဝဲလဲၣ် Happy Father Day, လၢဖိမုၣ်မၤတဂ့ၤ ဖိမုၣ်မၤတဂ့ၤ, အိၣ်ခိးလၢဒ်န့ၣ် Happy Father Day ပှၤမၤန့ၢ် ဖါတံၢ်မုၢ်ဆၣ်မၤ Father Day န့ၣ်, အိၣ်ခိးဖိမုၣ်ပပၢ်မံၤလၢတၢ်ဟီလီၤမ့ၢ်ဟဲက့ၤမး အိၣ်ခိးလၢန့ၣ်, ညါလၢ အဟ့ၣ်လီၤအပၢ်လံဒဲး, ခွါဒံးယါတထံၣ်ညါလၢ, ယဲ, ယဲ, ခွါဒံး, ယဒိတၢ်ဂီၤမူဝဲ, ယဲ, Happy Father Day ယဖိမုၣ်ဟဲဟ့ၣ်အပၢ်အလ့ၣ်, အဘျီပၢ်ဟဲဆၢလၢ ထွဲစီဒံး ဖိမုၣ်မၤန့ၢ်နၤ kiss မၤန့ၢ်, ပၢ်မၤန့ၢ်နၤဒီး အဝဲပှ့ၤနၤဒီးဒၢးဝံၤလၢအကျါနၤမဲာ်ညါဝံၤလၢကၠီန့ၣ်, ကွၢ်ယဲ ကွၢ်ယဲ မုၢ်ဝံၤလၢလံ အမၤနၤ တၢ်မၤနဘၣ်ကီးထီၣ် ဝဲဟဲတုၤလၢမုၢ်ကလံၤဒိၣ်, ဒီးယလဲၤပှ့ၤဖဲအံၤလဲၣ်, ကွၢ်ဒံး ကွၢ်ဒံးဝဲ, ဖိမုၣ်လဲၤပှ့ၤနီၤ အဖိမုၣ်ပှ့ၤနီၤ.